ဟါလၢအဂ့ၤ တမူတကိးပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံနီၢ်ဂၤဒဲး တဟါညါအံၤဟဲပၢၢ်ထီၣ်ကဒါဒီးလံ ဒီးယအိၣ်ဒီးတၢ်ကစီၣ်တခါ မ့တမ့ၢ်တၢ်ကွဲးတခါ ယဟံးန့ၢ်လၢ အဝဲဘီကီးငါလၢ ဖဲတနံၤညါအံၤလီၤနီၤ 10 10 2018 အဝဲကွဲးဘၣ်ဃးဒီး ပကရၢမိၢ်ပှၢ် လၢပကိးလၢ KNU တၢ်ကစီၣ်ခိၣ်တီတဲဝဲဒၣ်တအၢဘၣ် ကီၢ်သူလ့ၤအမုၢ်ကျိၤဝဲၤကွာ်လၢ EWEC အတၢ်လီၢ်တၢ်ကျဲ တၢ်တခါန့ၣ် ယနီၢ်ကစၢ်ဒၣ်ယတသ့ၣ်ညါနီတဘျီဘၣ်နီၤ လၢပကရၢမိၢ်ပှၢ်လၢပကီၢ်သူလ့ၤန့ၣ် အိၣ်စ့ၢ်ကီးဒီးအမုၢ်ကျိၤဝဲၤကွာ်န့ၣ်လီၤ. ဘၣ်ဆၣ်သနာ်က့ဒီးကနၣ်ပၠးကွၢ်နီၤ ကွဲးဝဲဒၣ်ဒ်အံၤ KNU စးထီၣ်အမုၢ်ကျိၤဝဲၤကွာ်ဖဲကီၢ်ပယီၤတၢ်ဆီတလဲ အိၣ်ထီၣ်ဖဲနံၣ် 2013 ဖဲအပူၤကွံာ် စးထီၣ်ဝဲဒၣ်လၢသုးက့နွံ အိးထီၣ်ဝဲဒၣ် company တခါ company န့ၣ် ယုၢ်ဝဲဒၣ်မံၤလၢ Mokozan Travel and Tour Company Limited မ့ၢ် company တခါ လၢန့ၣ်ပၠံၤဒီးပဒိၣ်တူၢ်လိာ်ဝဲဒၣ်မိၢ်မိၢ်နီၢ်နီၢ် အ company အံၤန့ၣ် မၤတၢ်ဘၣ်ဃးတၢ်ဟးလိာ်ကွဲ ဒီးဆှၢထီၣ်ဆှၢလီၤတၢ်ဖိတၢ်လံၤခံခါနီၤ အဆှၢဟးလိာ်ကွဲဂုာ်ပှၤ tourist တခါ ဒီးဆှၢတၢ်ဆါတၢ်ပှ့ၤတၢ်ဖိတၢ်လံၤ လဲၤဟံးန့ၢ်လၢယိၤကီၢ်ဟဲကဆါ လၢကညီကီၢ်ပူၤ လၢကညီကီၢ်ပူၤတၢ်ဖိတၢ်လံၤ ဆှၢထီၣ်ကဒါလၢယိၤကီၢ်ဒ်န့ၣ်မ့ၢ်နီၤ မၤဝဲဒၣ်န့ၣ်ခံခါ ဆှၢထီၣ်ဆှၢလီၤတၢ်ဖိတၢ်လံၤ အဝဲလီၢ်ခိၣ်သ့ၣ်န့ၣ် သူၣ်လီၤသးဝဲဒၣ်ဖဲမၠၣ်ဝတံၤ ဒီးလၢဖၣ်အၣ် ကညီကီၢ်စဲၣ်အဝ့ၢ်ခိၣ်န့ၣ်လီၤ. အရူ တမ့ၢ်ဘၣ်အ office န့ၣ် အိၣ်ဝဲဒၣ်ခံတီၤန့ၣ်သ့န့ၣ်နီၤ ဖဲမၠၣ်ဝတံၤတတီၤ ဒီးဖဲဖၣ်အၣ်တတီၤန့ၣ်လီၤ. ဒီးတဲဖဲတၢ်မၤတၢ်ပတုာ်တၢ်ခးဖဲ 15 10 2015 အ company ဝဲအံၤန့ၣ် ဒိးန့ၢ်ဘၣ်ကဒီးတၢ်ခွဲးတၢ်ယာ် လၢကတီဆှၢပှၤဟးလ့လိၤတဖၣ် ဒ်သိးဒီး ယိၤကိးဒၣ်လၢ รถตู้ န့ၣ်သ့န့ၣ်နီၤ ပှၤဟးလ့လိၤတဖၣ်တကးဒံးဘၣ် အိးထီၣ်ကဒီးအ company ဖိတခါ ယိၤကိးဝဲဒၣ်လၢ บริษัทลูก company ဖိတခါလၢကတီဆှၢပှၤလ့လိၤတဖၣ် အဝဲ ကျဲစးထီၣ်အခီပညီတီဆှၢဝဲဒၣ်န့ၣ် တၢ်လီၢ်န့ၣ်မ့ၢ်ဝဲဒၣ် မၠၣ်ဝတံၤလဲၤဆူဝ့ၢ်တကူၣ် မၠၣ်ဝတံၤလဲၤဆူတီအူ မၠၣ်ဝတံၤလဲၤဆူပသံး သိလ့ၣ်လၢအတီဆှၢ ပှၤဟးထီၣ်အလီၤသ့ၣ်တဖၣ်န့ၣ် မ့ၢ်ဝဲဒၣ် รถตู้ ကိးလၢ van ဆ့ၣ်နီၤန့ၢ် 15 ဂၤန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်အ company ခံခါတခါလၢကီၢ်သူလ့ၤအိးထီၣ်ဝဲဒၣ် ဖဲတၢ်ပတုာ်တၢ်ခးဝံၤအလီၢ်ခံ တကးဒံးဘၣ် တဲဝဲခဲအံၤန့ၣ် KNU သုးက့နွံ မၤလဲၢ်ထီၣ်ကဒီးအမုၢ်ကျိၤဝဲၤကွာ် ဒီးယုၢ်ဝဲသူဝဲဒၣ်အမံၤန့ၣ်လၢ Stepping Stone အ company တခါအံၤန့ၣ် လၢအသီတခါနီၤ အမံၤလၢ Stepping Stone တၢ်လီၢ် အလၢတၢ်လီၢ်မုၢ်နုာ်ဒီးမုၢ်ထီၣ် လၢပကိးလၢ EWEC ဒီးမၤဘၣ်ဃးဒီး အ company တခါအံၤန့ၣ်နီၤ မၤဘၣ်ဃးဒီးတၢ်သူၣ်ထီၣ်တၢ်အိၣ်တၢ်ဆိးအလီၢ် ယိၤကိးဝဲဒၣ်လၢ อสังหาริมทรัพย์ ကသူၣ်ထီၣ်ဝဲဒၣ်ခဲလၢာ်န့ၣ် 10,000 unit 10,000 unit ယိၤတဲဝဲ ကသူၣ်ထီၣ်ဃုာ်ဒီးကျး ပှၤဆါတၢ်အလီၢ်နီၤ ကသူၣ်ထီၣ်ဃုာ်ဒီးကၠိ ကသူၣ်ထီၣ်ဃုာ်ဒီးတၢ်ဆါဟံၣ်စ့ၢ်ကီး အတၢ်လီၢ်ဝဲအံၤန့ၣ် ဘူးလိာ်အသးဒီးသိလ့ၣ်သန့ လၢတၢ်လီၢ်လၢကသူၣ်ထီၣ်ဝဲဒၣ်န့ၣ် အိၣ်ဝဲဒၣ်လၢတၢ်လီၢ် 48 acre ဘူးလိာ်သးဒီး Asia Highway ကျဲကပၤန့ၣ်လီၤ. စီၤစုလိာ်သးဒီး မၠၣ်ဝတံၤဒီးကၠီၣ်တဲၣ်အတိၤတဘိန့ၣ်သ့န့ၣ် ယိၤကိးဒၣ်လၢ สะพานมิตรภาพ န့ၣ် Friendship Bridge တခါန့ၣ်နီၤ ယံာ်လိာ်သးဒီးတိၤအဝဲန့ၣ် နုာ်လီၤဆူ မၠၣ်ဝတံၤတကပၤန့ၣ် 6 ကံလိလီၤ. ခီပညီတယံာ်ဒီးကီၢ်ဆၢပသးဘၣ် ထဲ 6 ကံလိလီၤနီၤ. အဃိသတးဒီးန့ၣ် တဲဝဲဒၣ်တၢ်သူၣ်ထီၣ်တၢ်အိၣ်တၢ်ဆိးလီၢ်အံၤန့ၣ် အတၢ်တီၢ်မ့ၢ်ဝဲဒၣ်လၢ ပှၤလၢဒဲကဝီၤဖိသ့ၣ်တဖၣ်မ့ၢ်ဟဲက့ၤ အဂီၢ်, ဒီးပှၤလၢလဲၤဃုဖံးဃုမၤတၢ်လၢကီၢ်ကၠီၣ်တဲၣ်သ့ၣ်တဖၣ်အဂီၢ်, အခီပညီတၢ်လၢမၠၣ်ဝတံၤန့ၣ် ပှၤကညီလၢဟဲမၤတၢ်လၢယိၤကီၢ်န့ၣ် အိၣ်ဒီးဒူၣ်ညါနီၤ တနံၤဘၣ်တနံၤန့ၣ်, ဒီးတနီၤနီၤန့ၣ် အိၣ်လၢတၢ်ကိးပူၤ ဟဲဃုဖံးဃုမၤလၢယိၤကီၢ် ဒ်သိးလၢကပှ့ၤဝဲဒၣ်အတၢ်အိၣ်တၢ်ဆိးလီၢ်ဖဲန့ၣ်န့ၣ် ညီအဂီၢ်မ့ၢ်နီၤ ညီအဂီၢ်, ဒီးကမၤဝဲဒၣ်စ့ၢ်ကီးလၢပှၤမၠၣ်ဝတံၤဖိသ့ၣ်တဖၣ်အဂီၢ်စ့ၢ်ကီးတဲဝဲ အဃိသတးဒီးန့ၣ် တဲဝဲဒၣ်နးလၢကထုးန့ၢ်ပှၤအသး မ့ၢ်လၢလီးန့ၢ်ယံာ်အနံၣ် 20 ညါ, တလါန့ၣ် လီးဒၣ်ထဲတကလီၢ်ကးလၢစ့ပယီၤန့ၣ်လီၤ. တလါတကလီၢ်လၢစ့ပယီၤန့ၣ်လီၤ. တၢ်အိၣ်တၢ်ဆိးအလီၢ်ဝဲအံၤန့ၣ် အဝံသးစူၤ တၢ်အိၣ်တၢ်ဆိးအလီၢ်ပှ့ၤဘၣ်တတီၤအံၤ တၢ်တယာ်ဝဲဒၣ်လၢကစးထီၣ်သူၣ်ထီၣ်ဝဲဒၣ်ဖဲ တၢ်တနံၣ်ညါအံၤအလၢာ်န့ၣ်လီၤ. တၢ်တခါန့ၣ်ဒီး မ့ၢ်တၢ်လီၤသူၣ်ပိၢ်သးဝးတခါနီၤ, ယိၤတဲဝဲဒၣ်လၢဘၣ်ဃးဒီး အစၣ်ဟးရံနစၢ်, မ့မ့ၢ်လၢတၢ်သူၣ်ထီၣ်အလုၢ်အပှ့ၤတခီ ပတဒိးန့ၢ်ဘၣ်တၢ်ကစီၣ်ပာ်ဖျါနီတမံၤဒံးဘၣ်. အဝဲအံၤန့ၣ် မ့ၢ်ဝဲဒၣ်ပကတဲတ့ၢ်မးလၢ ပ KNU ပကရၢမိၢ်ပှၢ် အမုၢ်ကျိၤဝဲၤကွာ်သ့ၣ်တဖၣ်, ယဲဒၣ်န့ၣ် ယပီၣ်သ့ၣ်ညါတဘျီဃီဒီးဒီပုၢ်ဝဲၢ်ခဲခါအံၤလီၤ. ယဖးယထံၣ်အဃိသတးဒီး ယဟဲဒုးသ့ၣ်ညါဒီပုၢ်ဒီဝဲၢ်စ့ၢ်ကီး, မုၢ်ကျိၤဝဲၤကွာ်လၢမၤတ့ၢ်လံဝဲဒၣ်န့ၣ် အ company တိခိၣ်တခါန့ၣ် Mo Kozan Travel and Tour Company Limited ဒီးမ့ၢ်ဝံၤလီၤန့ၣ် အိးထီၣ်ဝဲဒၣ်ဒီးအ company ဖိတခါတၢ်တခါန့ၣ် တကိးဖျါထီၣ်ဝဲဒၣ်မံၤဘၣ်လၢ ဆှၢထီၣ်ဆှၢလီၤဝဲဒၣ် รถโดยสาร န့ၣ် သ့ၣ်န့ၣ် ယိၤတဲဝဲဒၣ်နီၤ ကါဒီးငါသ့ၣ်တဖၣ်န့ၣ် ဝ့ၢ်တကူၣ်ဆူ အဝံသးစူၤ မြဝတီ ဆူဝ့ၢ်တကူၣ်, မြဝတီ ဆူတီအူ, မြဝတီ ဆူပသ့ၣ်, အဝဲန့ၣ်ခံခါတခါ, ဒီးသၢခါတခါန့ၣ် ကသူၣ်ထီၣ်ဝဲဒၣ် တၢ်အိၣ်တၢ်ဆိးအလီၢ် အ unit 10000, ပကတဲတ့ၢ်မးလၢ ပှၤလဲၤအိၣ်လဲၤဆိးဖဲန့ၣ်ဒီး ကကဲထီၣ်ဝဲဒၣ်သဝီဖိတဖျၢၣ်စဲဃဲၤ, တၢ်လီၢ် 48 အ့ခၢၣ်တဲဝဲ, မ့ၢ်လီၤလၢ ไร่ ခီန့ၣ်ဒီး 122 ไร่ ဖးလဲၢ်ဖိညါ, လၢတၢ်လီၢ်ဖးလဲၢ်အပူၤ, အဃိသတးဒီးအဝဲအံၤန့ၣ်ဒီး မ့ၢ်ပကရၢမိၢ်ပှၢ်အမုၢ်ကျိၤဝဲၤကွာ်တခါ, ဒီးယဆိကမိၣ် မ့မ့ၢ်လၢယကတၢ်ဆိကမိၣ်မ့ၢ်နီၤ မ့ၢ်ပှၤဂၤတၢ်ဆိကမိၣ်ယတဲတဘၣ်ဘၣ်, မ့မ့ၢ်လၢယဲဒၣ်ဒီးယဆိကမိၣ်လၢဂ့ၤလီၤ. ဘၣ်မနုၤအဃိသတးလဲၣ်ဒီး ဖဲတၢ်ခွဲးတၢ်ယာ်အိၣ်ခါဒီး ယဆိကမိၣ်သးလၢ ပဘၣ်မၤလီၤ, ပဘၣ်မၤလီၤ, ပမ့ၢ်တမၤနီတမံၤဘၣ်ဒီး ယဆိကမိၣ်သးတညီဘၣ်, ပတၢ်ဟဲနုာ်တအိၣ်က့ဘၣ်, ပအိၣ်စ့ၢ်ကီးဒီးပသုးမုၢ်သံၣ်ဘိလၢပကဘၣ်ကွၢ်ထွဲ, ဘၣ်ဆၣ်သနာ်က့ဒီး မ်ကမ့ၢ်တၢ်ဘျၢလီၤကျိၣ်ဘျၢလီၤစ့ လၢပပှၤကလုာ်အဂီၢ်သပှၢ်ကတၢၢ်, လၢတၢ်အံးထွဲကွၢ်ထွဲသုးမုၢ်သံၣ်ဘိ, လၢတၢ်လုၢ်အီၣ်လုၢ်အီ သုးမုၢ်သံၣ်ဘိသ့ၣ်တဖၣ်အဂီၢ်သပှၢ်ကတၢၢ်, အဝဲန့ၣ်ကမ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အဝဲန့ၣ်ဘၣ်ဃးဒီးကီၢ်သူလ့ၤအမုၢ်ကျိၤဝဲၤကွာ် လၢယဟံးန့ၢ်လၢ ဘီကီငါလဲၣ် ပာ်ဖျါထီၣ်ဝဲဒၣ် လၢတၢ်တနံၤညါန့ၣ်လီၤ. ကတိၤပာ်စၢၤပှဲၤအံၤလီၤ. တၢ်ဘျုးလီၤ.